လံာ်စီဆှံခံတီၤ, လံာ်သရးလၢကဟ့ၣ်ပှၤတၢ်ကစီၣ် ဃုထၢဝဲအသိး, တၢတဆၢဖျါဖဲ 1 သ့းစၤလနံ အဆၢဒိၣ် 5 အဆၢဖိ 18, 1 သ့းစၤလနံ အဆၢဒိၣ် 5 အဆၢဖိ 18, ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ခံတီၤတတီၤဖျါဖဲလံာ်ယိၤၡူ အဆၢဒိၣ် 1 အဆၢဖိ 9, လံာ်ယိၤၡူ အဆၢဒိၣ် 1 အဆၢဖိ 9, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံးတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. နံၤလၢအဂ့ၤကိးဂၤဒဲးလီၤ. စံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ဆၢကတီၢ် ဒ်အမ့ၢ်ကီၢ်ပကိတကူၣ် ပိာ်ခွါဝဲၤကျိၤ တၢ်ဆၢကတီၢ်အဆိကတၢၢ်တဘျီလီၤ. ဘၣ်ဃးဒီး ကီၢ်ပကိတကူၣ်ပိာ်ခွါဝဲၤကျိၤတၢ်ရဲၣ်တၢ်ကျဲၤန့ၣ် လၢဘၣ်ဃးဒီးပျဲၢ်စီၤခီလဲတၢ်ရဲၣ်တၢ်ကျဲၤ ယတလဲၤဘူးနီတဘျီဒံးဘၣ်. တၢ်ရဲၣ်တၢ်ကျဲၤအခဲအံၤလၢယဂီၢ်န့ၣ်မ့ၢ်အဆိကတၢၢ်လီၤ. ဒီးဒ်န့ၣ်အသိး ယစံးဘျုးစ့ၢ်ကီးကစၢ်ယွၤလၢ ယဒိးန့ၢ်ဘၣ်တၢ်ခွဲးတၢ်ယာ်လၢဟဲဘၣ်လၢတီသူၣ်လုၢ်ခရံာ်တၢ်အိၣ်ဖှိၣ်လီၤ. တၢ်လၢတီသူၣ်လုၢ်ခရံာ်တၢ်အိၣ်ဖှိၣ် အတၢ်ဘၣ်ထွဲဒီးပဝဲ ပဟံၣ်ဖိဃီဖိ အိၣ်ဝဲ ပှၤတနီၤနီၤသ့ၣ်ညါ, ပှၤတနီၤတသ့ၣ်ညါဘၣ်. အဃိဒီးမငါကန့ၣ် ဖဲပိာ်မုၣ်ဝဲၤကျိၤအမုၢ်နံၤခါန့ၣ် ယမါ ဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါဖဲအံၤ, ဒ်ဘၣ်တၢ်ဟ့ၣ်ခွဲးဟ့ၣ်ယာ်အီၤအသိး အဝဲဟဲဝဲဒီးယတဲဘၣ်အီၤ ဝံသးစူၤ ကတိၤစံးဘျုးတီသူၣ်လုၢ်ခရံာ်တၢ်အိၣ်ဖှိၣ်တက့ၢ်. တၢ်ဂ့ၢ်အီၤန့ၣ် တမ့ၢ်တၢ်အဂၤဘၣ်, မ့ၢ်ဒၣ်ယဖိခွါလဲၤမၤလိတၢ်လၢလံာ်စီဆှံကၠိ, ဒီးယတဲဘၣ်ကၠိ ပလံာ်စီဆှံကၠိခိၣ်လၢအမ့ၢ် အမိၢ်ခူၣ် သရၣ်မုၣ်ခူၣ်လၢ်ဖီ, ယတဲဝံသးစူၤ, ယဖိခွါအဲၣ်ဒိးမၤလိတၢ်အဃိသတးန့ၣ် နဃုန့ၢ်အ sponsor ကန့ၢ်ဧါ, ဒီးအဝဲဖျါလၢလီၤအဆၢန့ၢ်အလၢတီသူၣ်လုၢ်ခရံာ်တၢ်အိၣ်ဖှိၣ်လီၤ. ဒ်အမ့ၢ်ခရံာ်တၢ်အိၣ်ဖှိၣ်ဖိတဂၤအသိး, အဃိဒီး ယစံးဘျုးက့ၤ, အဆိန့ၣ် ယသးအိၣ်စံးဘျုးက့ၤကစၢ်ယွၤဒိၣ်မးလၢ တီသူၣ်လုၢ်ခရံာ်တၢ်အိၣ်ဖှိၣ် မ့ၢ်ပှၤလၢအဆီၣ်ထွဲမၤစၢၤပှၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ တၢ်ဒိၣ်ထီၣ်လဲၢ်ထီၣ်တကပၤအဃိန့ၣ်လီၤ. ဒီး ဒ်အမ့ၢ်ပိာ်ခွါဝဲၤကျိၤအမုၢ်နံၤအသိးန့ၣ် ပဘၣ်စံးဘျုးကစၢ်ယွၤအလီၢ်အိၣ်ဝဲ လၢမနုၤလဲၣ်န့ၣ် ယဖးဘၣ် ပခွ့ၡၢၣ်နဲၣ်ရွဲၣ်မၤတံာ်တာ် လၢအမ့ၢ် Doctor အီနညိၣ်တၢ်ကွဲးတခါ, သးစံးဘျုးကစၢ်ယွၤလၢသးဒိးန့ၢ်ဘၣ်သးဖိ အပိာ်မုၣ်ဂ့ၤ အပိာ်ခွါဂ့ၤန့ၣ် လီၤဂာ်ဒီးပိာ်မုၣ်လီၤဂာ်ဒီးပိာ်ခွါအဃိလီၤ. တၢ်ဂ့ၢ်အံၤန့ၣ် အဲၣ်ဒိးတဲဝဲဒၣ်လၢ တလီၤဂာ်ဒီးပှၤအဃ့ထီနီတဂၤဘၣ်, တလီၤဂာ်ဒီးပှၤအဃ့ထီနီတဂၤဘၣ်, ဘၣ်ပိာ်မုၣ်ဘၣ်ပိာ်ခွါကိးဂၤဒဲးအဃိလီၤ. ယဲစ့ၢ်ကီးယအိၣ်ဒီးတၢ်ဘၣ်ယိၣ်ဝဲန့ၣ် ယအိၣ်ဒီးယဖိခွါခံဂၤဝံၤအလီၢ်ခံန့ၣ် ယဒိးန့ၢ်ဘၣ်ယဖိမုၣ်တဂၤ, ဒီးလၢပှၤအကျါန့ၣ် အဝဲအပိာ်မုၣ်ပာ်တဂၤအဃိသတးန့ၣ် ယဘၣ်အုၣ်ထဲအသးကလီၤပိာ်ခွါ, ယဘၣ်အုၣ်ထဲအတၢ်အိၣ်တၢ်အဆိးန့ၣ် ကကဲလီၤဒ်သိးအပိာ်ခွါလီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤတ့လီၤပှၤန့ၣ် အိၣ်ဒၣ်အပိာ်မုၣ်ဒီးအပိာ်ခွါခံခါလီၤ. အပိာ်မုၣ်ဒီးအပိာ်ခွါခံခါလီၤ. အဃိသတးန့ၣ်ဒီး ယဘၣ်ယိၣ်စ့ၢ်ကီး, ဒီးခဲဒုးယဘၣ်စံးဘျုးက့ၤကစၢ်ယွၤဒိၣ်မးလၢ ကစၢ်ယွၤပာ်ဖိခွါခံဂၤဒ်အမ့ၢ်ပိာ်ခွါ, ပိာ်ခွါ အိၣ်ဒီးဒုၣ်ဒီးဒ့လီၤ. ဒ်န့ၣ်အသိး ဖိမုၣ်စ့ၢ်ကီးဒ်ပိာ်မုၣ်တဂၤအသိး, အိၣ်ဒီးအက့ၢ်အဂီၤ, အိၣ်ဒီးအတၢ်ဟူးတၢ်ဂဲၤဒ်ပိာ်မုၣ်တဂၤအသိးအဃိစ့ၢ်ကီးန့ၣ်လီၤ. အဃိဒီး တနွံညါအံၤန့ၣ် တၢ်ကစီၣ်န့ၣ် တမ့ၢ်ယတၢ်ကစီၣ်ဘၣ်. မ့ၢ်ဒၣ်ပကီၢ်ပကိတကူၣ်ဒီတဘ့ၣ်ညါ ပိာ်ခွါဝဲၤကျိၤအတၢ်ကစီၣ်လီၤ. လံာ်စီဆှံစ့ၢ်ကီး တမ့ၢ်ယဃုထၢဘၣ်. မ့ၢ်ဒၣ်ပကီၢ်ပကိတကူၣ်ခိၣ်နၢ်သ့ၣ်တဖၣ်အတၢ်ဃုထၢ, ဒီးအတၢ်ဟ့ၣ် အတၢ်ကစီၣ်လၢအဟ့ၣ်ခီ ပကဟဲဒီးဟ့ၣ်ခီဟ့ၣ်နီၤဟ့ၣ်ဂံၢ်ဘါက့ၤသကိးလိာ်ပသးအဂီၢ်န့ၣ်လီၤ. တနံၤညါအံၤ အဝဲသ့ၣ်ပိာ်ခွါဝဲၤကျိၤနီၤ, ပဝဲပိာ်ခွါသ့ၣ်တဖၣ် ပအိၣ်ဒီးပတၢ်တူၢ်ထူလၢအမ့ၢ် စံးဘျုးယွၤဒီးလဲၤဆူညါလီၤ. စံးဘျုးယွၤဒီးလဲၤဆူညါလီၤ. ဘၣ်ဃးဒီးတၢ်တူၢ်ထူတခါအံၤန့ၣ် လၢအပူၤကွံာ်အနံၣ် 30 အဘၢၣ်ကဝီၤပူၤ မ့ၢ်ပပှၤကညီဘျၢထံခွ့ၡၢၣ်အတၢ်တူၢ်ထူတဘီ ဒီးမ့ၢ်စ့ၢ်ကီးတၢ်လၢအဒုးဆူၣ်ထီၣ်ပသးအဂံၢ်ဘါစ့ၢ်ကီး လၢပကလဲၤတၢ်ဆူညါအဂီၢ်လီၤ. မ့ၢ်တၢ်ဂ့ၢ်တဘီလၢ ဘၣ်ဘျီးဘၣ်ဒါဘၣ်လိာ်ဘၣ်စးဝဲစ့ၢ်ကီးဒီးပဝဲကီၢ်ပကိတကူၣ် ပိာ်ခွါဝဲၤကျိၤသ့ၣ်တဖၣ်အဂီၢ်အဃိဒီး ပသးအိၣ်မၤလိသကိး ဘၣ်ဃးဒီး တၢ်ဂ့ၢ်ဝဲအံၤအဖီခိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အခိၣ်တီစံးဘၣ်ပှၤလၢ စံးဘျုးယွၤဒီးလဲၤဆူညါ တၢ်လၢတၢ်စံးဘျုးကစၢ်ယွၤန့ၣ် ပာ်ဖျါထီၣ်ပဝဲပှၤခရံာ်န့ၣ် ယက့ၤကွၢ်က့ၤတၢ်အိၣ်ဖှိၣ်လၢ ကီၢ်ကယၤကရၢမိၢ်ပှၢ် ဒ်အမ့ၢ် ဝၤသီခိၣ်ခရံာ်တၢ်အိၣ်ဖှိၣ်န့ၣ် အနံၣ် 10 ဖဲန့ၣ်စ့ၢ်ကီးန့ၣ် ယထံၣ်ဘၣ်ပှၤစံးဘျုးကစၢ်ယွၤန့ၣ် အတၢ်ဟူးတၢ်ဂဲၤဒီးအတၢ်ပာ်ဖျါထီၣ်ကစၢ်ယွၤအဘျုးအဖှိၣ်သ့ၣ်တဖၣ်စ့ၢ်ကီး တဒ်သိးဘၣ်. ဟဲက့ၤတုၤအဆူ လၢခီ လၢပကီၢ်ပကိတကူၣ်ညါပူၤလၢအမ့ၢ် နီၢ်ဘိၣ်ခရံာ်တၢ်အိၣ်ဖှိၣ်, မ့ၢ်ဒၣ်ယမိၢ်ခရံာ်တၢ်အိၣ်ဖှိၣ်လီၤ. မ့ၢ်ဒၣ်မိၢ်ခရံာ်တၢ်အိၣ်ဖှိၣ်တဖုလၢယအိၣ်ဖျဲၣ်တ့ၢ်, ယဒိးစူၢ်ဒိးဘျၢတ့ၢ်ထံ, ဘၣ်ဆၣ်သနာ်က့န့ၣ် တုၤမ့ၢ်ပဒိၣ်ထီၣ်တစုအီၤန့ၣ် ပဟးမၤလိတၢ်ဆူအံၤဆူဒီး ဆူအံၤဆူနုာ်အဃိသတးဒီး ပဟဲက့ၤဆူတၢ်အိၣ်ဖှိၣ်တတုၤကဲၣ်ဆိးဘၣ်. ဘၣ်ဆၣ်သနာ်က့န့ၣ် အဆၢကတီၢ်ဘၣ်ကစၢ်ယွၤဃုထၢက့ၤပှၤဒီး ပဟဲက့ၤမၤသကိးဘၣ်တၢ် ဒီးဖဲန့ၣ်န့ၣ် ပထံၣ်ဘၣ်လၢပှၤစံးဘျုးကစၢ်ယွၤအပတီၢ်သ့ၣ်တဖၣ်အိၣ်ဝဲဒၣ်ကလုာ်ကလုာ်, ယလဲၤတုၤလၢ ဝ့ၢ်တၢ်အိၣ်ဖှိၣ်လၢအမ့ၢ် ဖဲန့ၣ်ခါပအိၣ်လၢ border လၢအမ့ၢ်လွဲၢ်ကီၢ်ဝ့ၢ်တၢ်အိၣ်ဖှိၣ်, ပလဲၤဘါယွၤ ဖဲန့ၣ်ခါပပၢ်သရၣ်ဒိၣ် Richard Thorpe န့ၣ် အဝဲအိၣ်မူဒံး, ဒီး ပဝဲန့ၣ် border ဖိသ့ၣ်တဖၣ် ပဘၣ်ဟးဆၢဂ့ၤဆၢဝါသူၣ်ဝံၣ်သးဆၢတၢ်အဃိသတးန့ၣ် အဝဲသ့ၣ်လဲၤကိးပှၤ, လဲၤကိးပှၤ ပလဲၤဘါယွၤဒီး အဝဲသံကွၢ်ဝဲဒၣ်ဟံၣ်ကစၢ်တဂၤ, အခဲအံၤန့ၣ် နကွဲဘါယွၤလၢတၢ်ဂ့ၢ်မတၤလဲၣ်, နစံးဘျုးကစၢ်ယွၤလၢတၢ်ဂ့ၢ်မတၤလဲၣ်. ဖဲန့ၣ်ဆၢကတီၢ်န့ၣ် ဟံၣ်ကစၢ်တဲဒၣ် သရၣ်ဧၢ, ပစံးဘျုးက့ၤကစၢ်ယွၤခီဖျိလၢယဖိခွါတဂၤအံၤ အတၢ်အိၣ်ဖျဲၣ်ခံစုတစုပှဲၤထီၣ်ဝဲဒၣ် 2 နံၣ်လီၤ. သရၣ်ဒိၣ်တဂၤကမၢကမၣ်ဘၣ်သး, ဟါ, ပှၤတဂၤစံးဘျုးတၢ်တမျိုးပှီလီၤ. အဃိဒီးတနံၤညါအံၤ ပစံးဘျုးကစၢ်ယွၤအိၣ်အမျိုးမျိုးလီၤ. လၢပအိၣ်လၢပတၢ်အိၣ်ဖှိၣ်ညါပူၤန့ၣ် ပအိၣ်ဒီးတၢ်စံးဘျုးက့ၤကစၢ်ယွၤ တလါတဘျီအိၣ်, ဒ်န့ၣ်အသိးတနီၤနီၤန့ၣ်တဲဒၣ် ယကဲထီၣ်က့ၤဖိသၣ်ခွါ ပှဲၤနံၣ်ပှဲၤနံၣ်, ယတဲနတၢ်တခါ လိၣ်အလိၣ်ဧါ မ့ၢ်ဒီး စးထီၣ်လၢသးမါစူးကွံာ်သးဒီး လၢခံန့ၣ် သးကဲထီၣ်က့ၤဖိသၣ်ခွါလီၤ. အဃိဒီးစံးဘျုးကစၢ်ယွၤလၢတၢ်န့ၢ်အီၤလီၤ. ဒုးအိၣ်ထီၣ်တၢ်ဘူၣ်တၢ်ဘါလီၤ. ယဆိၣ်ဂ့ၤလၢကစၢ်ယွၤကဘၣ်အသးစီဒီး တၢ်စံးဘျုးကစၢ်ယွၤဒုးအိၣ်အမျိုးမျိုးလီၤ. အဃိဒီးတနံၤညါန့ၣ် အလီၢ်အိၣ်စ့ၢ်ကီးလၢပကဘၣ်စံးဘျုးကစၢ်ယွၤလီၤ. ပဝဲပိာ်ခွါသ့ၣ်တဖၣ်န့ၣ် ပကဘၣ်စံးဘျုးကစၢ်ယွၤ. အခဲအံၤန့ၣ် ပထံၣ်ဘၣ်လၢထံကီၢ်တၢ်ဟူးတၢ်ဂဲၤတၢ်အိၣ်သးအဖီခိၣ်အဃိသတးန့ၣ် ပိာ်ခွါသ့ၣ်တဖၣ်ဒုးဘၣ်ဘၣ်ယိၣ်တၢ်လီၤ. ခီဖျိလၢဘၣ်တၢ်ထီလီၤအခိၣ်တီလၢပိာ်ခွါဝဲၤကျိၤအဃိသတးန့ၣ် တဘၣ်ဆိကမိၣ်ထဲအသးပှၢ်တဂ့ၤ. စးထီၣ်လၢပအိၣ်ဖျဲၣ်ထီၣ်တစု ပက့ၢ်ပဝီၤမ့ၢ်လီၤဆီဒီးပိာ်မုၣ်န့ၣ် ပမ့ၢ်ဒၣ်ပိာ်ခွါလီၤ. ပကဘၣ်ဆၢထၢၣ်ကျၢၤမဆူ လၢပပိာ်ခွါအတၢ်မ့ၢ်တၢ်အဖီခိၣ်လီၤ. ဒီးပိာ်ခွါန့ၣ် ပမ့ၢ်ကွၢ်က့ၤလၢလံာ် 1 မိၤၡ့ညါန့ၣ် ပကထံၣ်ဘၣ်ကစၢ်ယွၤတ့လီၤပိာ်ခွါလၢညါလီၤ. ပိာ်ခွါလၢညါလီၤ. ဒီးပိာ်ခွါန့ၣ် ကစၢ်ယွၤဟ့ၣ်စိဟ့ၣ်ကမီၤအီၤ လၢကဘၣ်ပၢတၢ်, ကဘၣ်နၢၤတၢ်. ပမ့ၢ်ဖးကွၢ်လံာ်စီဆှံလီၤတံၢ်လီၤဆဲးန့ၣ် ပၢအီၤဒီးနၢၤအီၤ, ကစၢ်ယွၤဟ့ၣ်စိဟ့ၣ်ကမီၤတ့ၢ်ပိာ်ခွါသ့ၣ်တဖၣ်လၢကဘၣ်ပၢတၢ်ကဘၣ်နၢၤတၢ်. မုၢ်မဆါတနံၤညါအံၤ ပိာ်ခွါသ့ၣ်တဖၣ်တနၢၤတၢ်အီၤနၤ. ပတဲဒ်န့ၣ်အဃိသတးဒီး တမ့ၢ်လၢပတဲပိာ်မုၣ်လၢအနၢၤအဝၤသ့ၣ်တဖၣ်အီၤဘၣ်. ဖဲပူၤကွံာ် 25 နံၣ် Jubilee ပဖျိထီၣ်လံာ်စီဆှံကၠိ, 25 နံၣ် Jubilee ခါန့ၣ် ပှၤလၢအဖျိထီၣ်ကၠိ နံၣ် 2000 အပှဲၤပဟဲ လၢအကျါန့ၣ် ယထံၣ်ဘၣ်ယသကိးမုၣ်တဂၤ အဝၤန့ၣ်လီၤ ဖျိထီၣ်လၢကီၢ်ကၠိလီၤ. ပှၤဖျိထီၣ်ခဝ့ၡၢၣ်ကၠိန့ၣ်အမါ, ဒီးအဝၤကဟဲပိာ်အခံ, အဝၤကဟဲပိာ်အခံအဃိသတးန့ၣ် အဝၤတဲအီၤ, အဲၣ်ဒိးဧၢ, အခဲအံၤယကလဲၤပိာ်နခံအဃိသတး ထီနုာ်နံၤကုကၤဒီး, ဖဲန့ၣ်အဝဲကွၢ်လီၤအမဲာ်ဒီး နစုတပာ်, ထီနုာ်အနတၢ်, ယလ့လၢ်ကွၢ်န့ၣ် ပှၤန့ၣ်နၢၤအဝၤနၤ, နၢၤအဝၤ ဒီးပမ့ၢ်ကွၢ်က့ၤလၢတကပၤန့ၣ် ဘၣ်မူသးနၢၤအဝၤလဲၣ်ဒုး ပတဲတဘၣ်ဘၣ်နီၤ. ဘၣ်ဆၣ်သနာ်က့ လံာ်စီဆှံဒုးသိၣ်လိပှၤလၢ မါသ့ၣ်တဖၣ်ကဘၣ်ဆီၣ်လီၤသးလၢဝၤအဖီလာ်ဒုး လံာ်စီဆှံသိၣ်လိပှၤဒ်န့ၣ်. ဘၣ်ဆၣ်သနာ်က့ ဝၤနာ်က့ ဒ်သိးမါကဆီၣ်လီၤသးလၢဝၤ, မါကဆီၣ်လီၤသးလၢအဝဲသ့ၣ်အဖီလာ်အဂီၢ် အဝဲသ့ၣ်စ့ၢ်ကီးကဘၣ်အိၣ်မူအီၤလီၤ. နအိၣ်မူကနူၤကပၤဒီး နမၢနမါအိၣ်လၢနဖီလာ်ဒုးတသ့ဧၢ, တၢ်န့ၣ်ဒုးအကါဒိၣ်. အဃိဒီးပဝဲပိာ်ခွါသ့ၣ်တဖၣ်စ့ၢ်ကီးန့ၣ် ပကဘၣ်အိၣ်မူလီၤယိာ်ပာ်ကဲအီၤလီၤ. ပကဘၣ်အိၣ်မူတုၤဒၣ်လဲာ် ဖိမါသ့ၣ်တဖၣ်န့ၣ် ကပာ်လုၢ်ပာ်ပှ့ၤပှၤအီၤလီၤ. အဝဲန့ၣ်မ့ၢ်တၢ်ကါဒိၣ်. အဃိဒီးတနံၤညါအံၤန့ၣ် တၢ်ဂ့ၢ်လၢပှၤ ပကီၢ်ပကိတကူၣ်ပာ်လီၤန့ၢ်ပှၤ စံးဘျုးယွၤဒီးလဲၤဆူညါ ပကဘၣ်စံးဘျုးက့ၤကစၢ်ယွၤလၢကစၢ်ယွၤဆှၢတ့ၢ်ပှၤ ပကီၢ်တၢ်ဖံးတၢ်မၤ မ့ၢ်ကတၢ်ထုကဖၣ်ညါယကနၣ်ဒီး ယသ့ၣ်နီၣ်ထီၣ်က့ၤလၢအပူၤကွံာ်အနံၣ် 2000 ပစးဒုးအိၣ်ထီၣ်ကီၢ်ပကိတကူၣ်အခါန့ၣ် ဝဲတစ့တဒံးသးပပာ်အီၤလီၤ. ဘၣ်မူသးပတဲပပာ်လဲၣ်န့ၣ် ယၤဒီးသရၣ်ဒိၣ်ထီလ့ၣ် ကီၢ်နဲၣ်ရွဲၣ်လၢအမၤတ့ၢ်တၢ် ပဟဲလီၤဆူ ပခဝ့ၡၢၣ်လံာ်စီဆှံကၠိ ပဟဲလီၤတုၤဖဲန့ၣ် ကတၢ်သူၣ်ထီၣ်လွံၢ်ထၢန့ၣ် ပှၤပာ်စီဆှံအီၤ သီသံၣ်ဘှဲဖိအနံၣ်လီၤ. ပဟဲလီၤဒီးပဟးကွၢ်ဒၣ် ဖဲန့ၣ်ခါန့ၣ် ပှၤတဲပှၤ ပတယၢထီၣ်သရၣ်မံၤဘၣ်န့ၣ် သရၣ်တဂၤကွၢ်လီၤပမဲာ်ဒီး တဲဒၣ် သရၣ်ဒိၣ်ထီလ့ၣ် သရၣ် Dickson သုဝဲန့ၣ်မ့ၢ်ပှၤတော်လှန်ရေးသမားလီၤ. ပှၤတဲပှၤ အနီၢ်နီၢ်ဒုးအိၣ်ဒၣ် တဲလီၤလ့ပှၤလီၤ, တဲလီၤလ့ပှၤလီၤ. ခီဖျိလၢ တၢ်ဒုးအိၣ်ထီၣ်ကီၢ်ပကိတကူၣ်အခါဘၣ်နီၤ. ဘၣ်ဆၣ်သနာ်က့န့ၣ် ပတပာ်ဒံးပာ်ကမၣ်ဘၣ်. အဝဲန့ၣ်မ့ၢ်ဒၣ် တၢ်တခါလၢအဒုးသ့ၣ်နီၣ်ထီၣ်က့ၤပှၤ တၢ်စံၣ်စိၤတဲစိၤအခၣ်တခါ, တၢ်စံၣ်စိၤတဲစိၤလၢအဒုးအိၣ်ထီၣ်တၢ်အခၣ်, တၢ်ကတိၤလၢအဒုးအိၣ်ထီၣ်တၢ်အခၣ်လၢပတၢ်အိၣ်မူအဂီၢ်လီၤ. ဘၣ်ဆၣ်သနာ်က့န့ၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ကယဲၢ်မ့ၢ်တၢ်လၢပကွၢ်ဆၢၣ်မဲာ်ခဲလၢာ်န့ၣ် ပဘၣ်စံးဘျုးကစၢ်ယွၤလီၤ. ပစံးဘျုးယွၤလီၤ. ပှၤတဲပှၤဒ်သနာ်က့န့ၣ် ပစံးဘျုးကစၢ်ယွၤလီၤ. ပမ့ၢ်ကွၢ်က့ၤလၢလံာ်စီဆှံညါပူၤန့ၣ် ပကထံၣ်ဘၣ်, ဘၣ်ဃးဒီး လံာ်စီဆှံလၢဘၣ်တၢ်ဖးဖျါထီၣ်အီၤဒ်အမ့ၢ် 1 သ့းစၤလနံ အဆၢဒိၣ် 5 အဆၢဖိ 17, 18, 19, လံာ် 1 သ့းစၤလနံဒီတဘ့ၣ်ညါ, ပမ့ၢ်ကွၢ်က့ၤန့ၣ် မ့ၢ်ဒၣ်စီၤပီလူးအတၢ်ကွဲးလီၤ. စီၤပီလူးအတၢ်ကွဲးလံာ်တဘ့ၣ်အဆၢကတီၢ်န့ၣ် အဝဲကွဲးဖဲလဲၣ်ခါလဲၣ်န့ၣ် အဝဲအိၣ်လၢကပိာ်ပူၤအဆၢကတီၢ်လီၤ. အိၣ်လၢဃိာ်ပူၤဘၣ်တၢ်စၢဃာ်အီၤ, အိၣ်ဒီးတၢ်သွံၣ်တၢ်စီၤအဆၢကတီၢ်, အိၣ်ဒီးတၢ်နၢတၢ်နါအဆၢကတီၢ်, ဘၣ်ကီဘၣ်ခဲ, ဘၣ်ဆူးဘၣ်ဆါ, အိၣ်လၢတၢ်စၢဃာ်အပူၤန့ၣ် ပှၤလၢအလဲၤအိၣ်လၢကပိာ်ပူၤဒီးသးခုန့ၣ်တအိၣ်နီတဂၤဘၣ်. ဘၣ်ဆၣ်သနာ်က့န့ၣ် စီၤပီလူးဒီးစီၤဆှံလၤခံဂၤန့ၣ် အဝဲသ့ၣ်ပာ်ဖျါထီၣ်အတၢ်အိၣ်မူဃံလၤကတၢၢ်လီၤ. အဝဲသ့ၣ်အတၢ်သးဆဲကစၢ်ယွၤန့ၣ် အါန့ၢ်ဒံးအတၢ်သးဆဲအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်လီၤ. အဃိသတးဒီး အဝဲသ့ၣ် အအာရုံ, ပကတဲတမံၤလၢပယီၤကျိာ်, အအာရုံန့ၣ် တအိၣ်လၢအတၢ်ဆူးတၢ်ဆါလၢဘၣ်တၢ်စၢဃာ်အပူၤဘၣ်. အအာရုံန့ၣ်အိၣ်ဒၣ်လၢကစၢ်ယွၤလီၤ. အဃိဒီးစံးဘျုးကစၢ်ယွၤကဲလီၤ. တၢ်စိတၢ်ကမီၤအိၣ်ဖျါထီၣ်လီၤ. တုၤမ့ၢ်နစံးဘျုးကစၢ်ယွၤန့ၣ် တၢ်စိတၢ်ကမီၤအိၣ်ဖျါထီၣ်လီၤ. ခီဖျိလၢအဝဲစံးဘျုးကစၢ်ယွၤအဃိသတးန့ၣ် ပထံၣ်ဘၣ်လၢ ဃိာ်ဒိၣ်ဒီးအဟံၣ်ဖိဃီဖိဒူၣ်ဖိထၢဖိဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. တနံၤညါအံၤ ပမ့ၢ်စံးဘျုးကစၢ်ယွၤန့ၣ် တၢ်လီၤလးကမၣ်အသးလၢပတၢ်အိၣ်မူပူၤသပှၢ်ကတၢၢ်လီၤ. တၢ်လီၤလးကမၣ်အသးလၢပတၢ်အိၣ်မူပူၤသပှၢ်ကတၢၢ်လီၤ. ပကထံၣ်ဘၣ်က့ၤ ပှၤအံၣ်စရ့လးဖိသ့ၣ်တဖၣ် ဖဲစီၤမိၤၡ့ဆှၢအီၤလၢပှၢ်မုၢ်ကနၢအခါန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်တခါလၢမနုၤလဲၣ်န့ၣ် ဂုာ်စရၣ်အ့ၣ်အီၤ, အဝဲသ့ၣ်နာ်က့န့ၣ် ပှၤအနၢ်က့ၣ်တဖုလီၤ. ဂုာ်စရၣ်အ့ၣ်အီၤအဃိသတးန့ၣ် ဃ့ကညးက့ၤဝဲဒၣ် စီၤမိၤၡ့, ဃ့ကညးက့ၤဝဲဒၣ်ကစၢ်ယွၤလၢ ကမၤပူၤမၤဖျဲးအီၤလၢဂုာ်စရၣ်အတၢ်အ့ၣ်တဘျီညါအံၤ တၢ်အစူၢ်အပျၢ်သ့ၣ်တဖၣ်. ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢ ကစၢ်ယွၤတဲဘၣ်စီၤမိၤၡ့လၢကယူာ်ထီၣ် လၢအနီၣ်ထိးဘိလၢန့ၣ်အိၣ်ဒီးဂုာ်စရၣ်အဂီၢ်, ဒီးပှၤလၢအကွၢ်ထီၣ်သ့ၣ်တဖၣ်န့ၣ်, ပှၤလၢအကွၢ်ထီၣ်သ့ၣ်တဖၣ်န့ၣ် ဂုာ်စူၣ်သ့ၣ်တဖၣ် ကလီၤကယၢ်ကွံာ်အဂီၢ်. ဖဲန့ၣ်ပှၤလၢအကွၢ်ထီၣ်သ့ၣ်တဖၣ်န့ၣ် ဂုာ်စူၣ်လီၤကယၢ်လီၤ. ပှၤလၢအတကွၢ်ထီၣ်သ့ၣ်တဖၣ်ဒုး ပှၤလၢအာရုံစိုက်ဒၣ်လၢဂုာ်သ့ၣ်အ့ၣ်အီၤအဒၣ်ယၣ်အဖီခိၣ်ဒုး ပှၤန့ၣ် သံလီၤ, သံလီၤ. ဂုာ်သ့ၣ်အစူၣ်န့ၣ် တလီၤကယၢ်ဘၣ်, သံလီၤ. အဃိဒီးတနံၤညါအံၤန့ၣ် တၢ်ကီတၢ်ခဲအိၣ် မ့ၢ်ကပတဲအသိး တၢ်ကီတၢ်ခဲအိၣ်. အခဲအံၤန့ၣ် ပအိၣ်လၢခူပူၤဝ့ၢ်ပူၤဒုး ဘၣ်ဃးဒီး တၢ်သူၣ်အီၣ်ဖျးအီၣ်လၢပဝဲပအိၣ်လၢခိသ့ၣ်တဖၣ် ဒုးတဒ်သိးဘၣ်, တၢ်ဖံးအီၣ်မၤအီၣ်အကျိၤကွၢ်တဒ်သိးဘၣ်အဃိသတးန့ၣ် အခဲအံၤပဘၣ်ဘၣ်ယိၣ်အီၤလီၤ. မူခိၣ်စူၤတနွံတီၢ်ပူၤထံဒိၣ်လံ, လၢပတၢ်အိၣ်တၢ်ဆိးလီၤ. ပှၤဖှံလီၤဘုဘုသံလၢာ်လံ. ပဘၣ်ဘၣ်ယိၣ်လီၤ. ဘၣ်ဆၣ်သနာ်က့န့ၣ် ပကွၢ်တၢ်န့ၣ်တသ့ဒံး. ကစၢ်ယွၤကမၤတၢ်မနုၤလဲၣ်န့ၣ် ပဘၣ်ခိးကွၢ်ဒံး. ကစၢ်ယွၤကမၤတၢ်အဆၢကတီၢ်န့ၣ် ပဘၣ်ခိးကွၢ်ဒံး. အဃိဒီးပဘၣ်စံးဘျုးကစၢ်ယွၤလီၤ. ပတၢ်မၤအိၣ်ဒၣ်ဘၣ်စံးဘျုးယွၤလီၤ. ဝဲပအိၣ်ဒီးတၢ်လီၤတၢ်ဖံးတၢ်မၤတၢ်ဘါအိၣ်, အကဲသိးဖဲပူၤကွံာ်တနွံန့ၣ် ပအိၣ်ဒီးတၢ်စံးဘျုးကစၢ်ယွၤ လၢတၢ်ဖံးတၢ်မၤဝံၤတပတီၢ်, ဒီးပစးထီၣ်က့ၤပတၢ်ဖံးတၢ်မၤလၢအမ့ၢ် တၢ်စူၤခါ တၢ်သူၣ်ဘုသူၣ်ဃူသ့ၣ်တဖၣ် ပဘါယွၤဝံၤလီၤမူခိၣ်စူၤလီၤ. ပသးခုလီၤ. ဘၣ်ဆၣ်သနာ်က့မူခိၣ်စူၤအီၤန့ၣ်တကတၢၢ်, စူၤစူၤစူၤတုၤဒၣ်လဲာ်ဘုသ့ၣ်တဖၣ်လီၤအုးထံသံ, နမၤဘၣ်, တဘၣ်ဘၣ်. ဘၣ်ဆၣ်သနာ်က့န့ၣ် ပအိၣ်ဒီးတၢ်နာ်တမံၤလၢကစၢ်ယွၤန့ၣ် တသးပ့ၤနီၣ်ပှၤဘၣ်, တပာ်တ့ၢ်ပှၤဘၣ်, ထီဘိဒီးထီဘိန့ၣ် ကမၤက့ၤတၢ်လီၤလးလၢပဂီၢ်လီၤန့ၣ် ပအိၣ်ဒီးတၢ်နာ်ဝဲ ပစံးဘျုးကစၢ်ယွၤလီၤ. စံးဘျုးလီၤ. စံးဘျုးဝံၤစံးဘျုးက့ၤလီၤ. စံးဘျုးဝံၤဒီးစံးဘျုးက့ၤလီၤ. အဝဲန့ၣ် ပမူပဒါလၢပဘၣ်မၤ အဃိဒီး ပိာ်ခွါဝဲကျိ အိၣ်ဒီးအတၢ်တိာ်ထူတနံၤညါအံၤန့ၣ် ယဲယဘၣ်သူၣ်ဘၣ်သး တၢ်လၢတၢ်စံးဘျုးကစၢ်ယွၤန့ၣ် ယသ့စိတ်ဝင်စား သ့ဝါသနာပါလီၤ. တဘျီန့ၣ် ယလဲၤအုၣ်ယသး လၢတၢ်အိၣ်ဖှိၣ်တဖု, ဒီးယအုၣ်သးဝံၤဒီးပှၤဟဲဟ့ၣ်ဆူကွၢ်မဲာ်ယၤ ဟဲနှုတ်ဆက်ယၤ တဲဒၣ်သရၣ်ဧၢ, ပတစံးဘျုးဘူးကစၢ်ယွၤဒ်န့ၣ်နီတဘျီဧိၤ. ယတၢ်ဂ့ၢ်အီၤန့ၣ် ယတဲဒ်အံၤလီၤ. ယအိၣ်ဒီးယဖိခွါခံဂၤ, ယဖိခွါခံဂၤန့ၣ် လၢအိၣ်ဖျဲၣ်လံၤလံၤန့ၣ် အမဲာ်ချံမုၢ်နၤခီတထံၣ်တၢ်, ဖိခွါခံဂၤန့ၣ် တထံၣ်တၢ်ဘၣ်. လၢညါခီယတဲကစၢ်ယွၤ, ကစၢ်ယွၤဧၢ, နမၤဒ်လဲၣ်. ယသံကွၢ်ကစၢ်ယွၤ, နမၤဒ်လဲၣ်, ယဖိခွါခံဂၤဘၣ် ထဲတဂၤအိၣ်မ့ၢ်ထံၣ်ဘၣ်တၢ်လၢမုၢ်နၤခီန့ၣ် ယသးမံဒံး. အခဲခံဂၤနဟ့ၣ်ယၤ တထံၣ်တၢ်နီတဂၤဧိၤ. မုၢ်ဆါခီဒ်ဘၣ်စံးဘျုးကစၢ်ယွၤလီၤ. အဝဲသ့ၣ်လဲၤက့ၤသ့. တုၤလၢမုၢ်နၤခီန့ၣ်တထံၣ်တၢ်ဧိၤ ယကဘၣ်မၤဒ်လဲၣ်. ယပာ်ဒ့ၣ်မၤကစၢ်ယွၤ, ဘၣ်ဆၣ်သနာ်က့န့ၣ် ကစၢ်ယွၤသိၣ်ယၤတဘျီဃီလီၤ. ဖဲယပာ်ဒ့ၣ်ကပာ်ကမၣ်ကစၢ်ယွၤဝံၤအလီၢ်ခံလၢခံတသီ, ဘၣ်လၢကညီနံၣ်ထီၣ်သီ, ယလဲၤဟးလၢ ဘောလုံးကွင်း လၢပူၤကွံာ်ပမၤခွ့ၡၢၣ်အလီၢ်န့ၣ် လဲၤဟးလၢ ဘောလုံးကွင်း အိၣ်ဒီး ဈေးတန်း ဖိသ့ၣ်တဖၣ် ဖဲန့ၣ်န့ၣ် ပျဲၢ်မုၣ်တဂၤဟဲတဲယၤ, သရၣ်, နထံၣ်ဘၣ်ယဖိဧါ. အဖိန့ၣ်ကအိၣ် 4 နံၣ် 5 နံၣ်လီၤ. နထံၣ်ဘၣ်ယဖိဧါ လၢမုၢ်နၤခီန့ၣ်. ဟါ, ဖဲန့ၣ်န့ၣ် ယသ့ၣ်နီၣ်တဘျီဃီလီၤ. ကစၢ်ယွၤဧၢ, ယတဲကမၣ်ဘၣ်နၤ, ယသံကွၢ်ကမၣ်ဘၣ်နၤဝံၤ ဝံသးစူၤဧါ, ယဃ့ပျၢ်က့ၤတၢ်မၤလၢကစၢ်ယွၤ. ပှၤဟဲသံကွၢ်ဝဲဖိလၢယၤန့ၣ် ပှၤဟးဃုဝဲဖိလၢမနၤဃီ, ယဲယဖိဆၢယတဃုဘၣ်လၢမနၤဃီနီတဂၤ, ကစၢ်ယွၤအဘျုးအဖှိၣ်လီၤ. မ့ၢ်တုၤလၢမူပှဲၤသ့ၣ်ညါလီၤအသး, ဝဲပမဲာ်ချံတထံၣ်တၢ်အိၣ် ပဟးတသ့, အိၣ်လၢအလီၢ်, လၢအလီၢ်မံလၢအလီၢ်ဒါလီၤ. တၢ်ဘျုးဒိၣ်မးလီၤကစၢ်ဧၢ, အခဲအံၤမးယသ့ၣ်ညါတၢ်စံးဆၢ, ခဲမးယသ့ၣ်ညါတၢ်စံးဆၢ, စံးဘျုးကစၢ်ယွၤဒိၣ်မး. အဃိဒီးပဘၣ်စံးဘျုးကစၢ်ယွၤ, ပဘၣ်ဃုကစၢ်ယွၤအတၢ်မၤဂ့ၤလၢပဂီၢ်, တဘျီဘျီန့ၣ်ဒုး ဘၣ်ဃးဒီးကစၢ်ယွၤမၤတၢ်ဒီး ပနၢ်ပၢၢ်အီၤတသ့ညီညီဘၣ်. လၢခံမးဒီးပနၢ်ပၢၢ်အီၤအဃိဒီး အလီၢ်အိၣ်စ့ၢ်ကီးလၢပကဘၣ်စံးဘျုးက့ၤကစၢ်ယွၤလီၤ. စံးဘျုးကစၢ်ယွၤလီၤ. အန့ၣ်ဘၣ်ထွဲဒီး တၢ်စံးဘျုးက့ၤကစၢ်ယွၤတကပၤ ပကထံၣ်ဘၣ်က့ၤ ဘၣ်ထွဲဒီးပတၢ်တိာ်ထူလၢတနံၤညါအံၤ, တနံၤညါအံၤ အတၢ်ဂ့ၢ်အပူၤန့ၣ် ပကထံၣ်ဘၣ်ဘၣ်ဃးဒီးပိာ်ခွါသ့ၣ်တဖၣ်, ပဝဲပိာ်ခွါသ့ၣ်တဖၣ်န့ၣ် ဘၣ်တၢ်သ့ၣ်ညါပှၤလၢပမ့ၢ်ဟံၣ်ခိၣ်, ဘၣ်တၢ်သ့ၣ်ညါပှၤလၢမ့ၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, ဘၣ်တၢ်သ့ၣ်ညါပှၤလၢ ပမ့ၢ်ပှၤအိၣ်ဒီး နီၢ်ခိအဂံၢ်အဘါလၢအဆူၣ်, အဃိသတးန့ၣ် ပတၢ်မ့ၢ်တၢ်သ့ၣ်တဖၣ်န့ၣ် တဘျီဘျီန့ၣ် ပသးပ့ၤနီၣ်, ပကဘၣ်ကဲခိၣ်ကဲနၢ်လၢဟံၣ်ဃီအပူၤန့ၣ် ပတကဲထီၣ်ခိၣ်နၢ်ဘၣ်. လၢခူပူၤဝ့ၢ်ပူၤဒုး ယဲယနာ်လၢ ပိာ်ခွါသ့ၣ်တဖၣ်န့ၣ် ကဲခိၣ်ကဲနၢ်လၢဟံၣ်ဖိဃီဖိအဖီခိၣ်အလၢပှဲၤဒုးကသ့ဘၣ်ယၤ. ပိာ်လၢပျီပူၤလၢခိသ့ၣ်တဖၣ်ဒုး ဟံၣ်ခိၣ်ဟံၣ်နၢ်သ့ၣ်တဖၣ် နမၢအတီခိၣ်ရိၣ်မဲလၢတၢ်ဘူၣ်တၢ်ဘါန့ၣ်တအိၣ်, တအိၣ်, ယပာ်သူၣ်ပာ်သး မ့ၢ်အိၣ်ထဲအမျး 110 န့ၣ် ယသးမံ, မ့ၢ်အိၣ်ထဲအမျး 110 န့ၣ် ယသးမံ, ဘၣ်ဆၣ်နာ်က့န့ၣ် အါတက့ၢ်န့ၣ်အိၣ်ဒၣ် ပိာ်မုၣ်သ့ၣ်တဖၣ် မိၢ်သ့ၣ်တဖၣ် တီခိၣ်ရိၣ်မဲလီၤ. အဃိဒီးတနံၤညါအံၤ ပဘၣ်ဟ့ၣ်ဆူၣ်ထီၣ်က့ၤ ပဝဲပိာ်ခွါသ့ၣ်တဖၣ် ယမ့ၢ်ဟံၣ်ခိၣ်လီၤ. ကစၢ်ယွၤပာ်ယၤ, ကစၢ်ယွၤဟ့ၣ်ယၤမူဒါ လၢယကဲထီၣ်ဟံၣ်ခိၣ်လီၤ. အပူၤကွံာ်အနံၣ် 2000 ဘျဲၣ်, လၢအပူၤကွံာ် 90 ဘျဲၣ်, 1990 ဘျဲၣ်, ယလဲၤဘါဘၣ်ယွၤလၢ Emmanuel Church တဘျီ ဖဲန့ၣ်အခါန့ၣ် ပဖိအီၤန့ၣ်တသံဒံးဘၣ်, ဘၣ်လၢပာ်အမုၢ်နံၤ, အဝဲတၢ်ကစီၣ်ဖိတယုၢ်န့ၣ် တသးပ့ၤနီၣ်, အဝဲနီၤလီၤဝဲဒၣ် တၢ်ကစီၣ် ပကတဲဒၣ်အ point ဖိသ့ၣ်တဖၣ်န့ၣ် လၢပကက့ၤဖးဘၣ်. အတၢ်ကစီၣ်ညါန့ၣ် အီၤန့ၣ် မ့ၢ်ဘၣ်လိ မိန်းမယူတာလဲ, အတၢ်ကစီၣ်ဖိန့ၣ် ယိယိဖိလီၤ. အီၤန့ၣ် မင်းဘာလို့ မိန်းမယူတာလဲ, ဘာလို့ အိမ်ထောင်ပြုတာလဲ, အဝဲက့ၤစံးဆၢဒၣ်ဒီး ဖခင်ကောင်းဖြစ်ချင်လို့, အိမ်ထောင်ကောင်း, ခင်ပွန်းကောင်းဖြစ်ချင်လို့, အဝဲက့ၤပာ်ဖျါဒၣ်တၢ်လီၤ, က့ၤတဲလီၤ. အဃိဒီးတနံၤညါန့ၣ် ပဆီဟံၣ်ဆီဃီန့ၣ် လၢပကကဲထီၣ်ဟံၣ်ခိၣ်ဟံၣ်နၢ်လၢအဂ့ၤအဂီၢ်လီၤ. ပမ့ၢ်ပိာ်ခွါသ့ၣ်တဖၣ်န့ၣ် ကစၢ်ယွၤပာ်လီၤပှၤ, ကစၢ်ယွၤတ့လီၤပှၤဒ်အမ့ၢ်ပိာ်ခွါအသိးန့ၣ် ပဘၣ်အိၣ်မူဒ်သိးပိာ်ခွါလီၤ. ပဘၣ်အိၣ်မူဒ်သိးပိာ်ခွါလီၤ. ပဘၣ်ကဲထီၣ်ဆၢဃဲၤတၢ်ဆိၣ်ဂ့ၤလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်, ပဘၣ်ကဲထီၣ်ဆၢဃဲၤတၢ်ဆိၣ်ဂ့ၤလၢပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်လီၤ. အဃိသတးဒီး တနံၤညါအံၤန့ၣ် ပကဘၣ်လဲၤတၢ်လီၤ. ပကဘၣ်လဲၤတၢ်ဆူညါလီၤ. အဃိသတးန့ၣ် လံာ်ဒၤနံးယ့လးအဆၢဒိၣ် 12, 13 ဒု အဝဲတဲဘၣ်ပှၤဒ်အံၤ, မ့မ့ၢ်နဲဒၣ်အံၤလဲၤတၢ်တုၤအကတၢၢ်တက့ၢ်. ပမ့ၢ်ပိာ်ခွါသ့ၣ်တဖၣ် အဃိသတးဒီး ပမ့မ့ၢ်ပှၤလၢအဆီဟံၣ်ဆီဃီအဃိသတးန့ၣ် ပကလဲၤတၢ်ဒီးပဟံၣ်ဖိဃီဖိတုၤအကတၢၢ်, မ်ပသုတဖီၣ်ပျံၤလၢယညါတဂ့ၤ. ပကလဲၤတၢ်တုၤအကတၢၢ်, ဒ်န့ၣ်အသိး ပမ့မ့ၢ်တၢ်အိၣ်ဖှိၣ်ခိၣ်နၢ်တဂၤအဃိသတးန့ၣ် လၢတၢ်အိၣ်ဖှိၣ်တၢ်ဖံးတၢ်မၤ ပကလဲၤတၢ်တုၤအကတၢၢ်. ဝဲပတၢ်အိၣ်ဖှိၣ်လၢခိသ့ၣ်တဖၣ်န့ၣ် ပအိၣ်ဒီးလုၢ်လၢ်တခါ, တၢ်အိၣ်ဖှိၣ်ခိၣ်နၢ်တဂၤလၢဘၣ်တၢ်ဃုထၢထီၣ် ပတဆိကတီၢ်တၢ်မၤနီတဘျီဘၣ်, တုၤလၢအသံတစုလီၤ ကဘၣ်မၤတၢ်. မၤမ့ၢ်တကဲသနာ်က့န့ၣ် ဒ်တၢ်လၤတၢ်ကပီၤအသိး ကဘၣ်ဆၢထၢၣ် ကဘၣ်အိၣ်လီၤ. ယဆိကမိၣ်လၢဝ့ၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီးန့ၣ် ကအိၣ်ဒၣ်ဒ်န့ၣ်လီၤ. အဃိဒီး ပကဘၣ်လဲၤတၢ်လီၤ, လဲၤတၢ်တုၤအကတၢၢ်လီၤ. ပကဘၣ်အိၣ်ဒီးတၢ်သူၣ်စူၤသးစူၤ, အိၣ်ဒီးတၢ်ဂံၢ်တၢ်ဘါလီၤ. မၢကလံာ်ယိၤၡူ ပာ်ဖျါထီၣ်ဝဲဒၣ် ယိၤၡူဆၢဒိၣ် 1 ဆၢဖိ 9 န့ၣ်, ယမၤလိာ်ဒ်နၤလံတမ့ၢ်ဘၣ်, ပာ်ဆူၣ်နသးဒီးတံၤတဟီၣ်တဂ့ၤ, ပျံၤတၢ်တဂ့ၤ, ဘါယွၤတၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးဖဲနလဲၤတၢ်တပူၤလၢ်လၢ်လီၤ. အဝဲန့ၣ်မ့ၢ်ဒၣ်ကစၢ်ယွၤကတိၤတၢ်ဒီးစီၤယိၤၡူလိၤလိၤလီၤ. ကစၢ်ယွၤကတိၤတၢ်ဒီးစီၤယိၤၡူလိၤလိၤလၢကပာ်ဆူၣ်အသး သးသမူတၢ်လဲၤကျဲ ပဘၣ်လဲၤတၢ်ကိးဂၤဒဲးလီၤ. ဟံၣ်ဖိဃီဖိကိးဒူၣ်ဒဲးန့ၣ် ကဘၣ်လဲၤတၢ်လီၤ. လၢပတၢ်လဲၤအပူၤန့ၣ် ပကပာ်ဆူၣ်ပသး, ပကဘၣ်ပာ်ဆူၣ်ပသး, လၢပတၢ်လဲၤအပူၤန့ၣ် ပဘၣ်တံၤတဟီၣ်ပသး, လၢပတၢ်လဲၤအပူၤန့ၣ် ပပျံၤတၢ်တသ့ဘၣ်, ပဘါယွၤတၢ်တသ့ဘၣ်. အဂ့ၢ်ဒ်အံၤ, ပကစၢ်လၢပဘါအီၤတဂၤန့ၣ် အဝဲအိၣ်ဒီးပှၤအဃိလီၤ. ပကစၢ်လၢပဘါအီၤတဂၤန့ၣ် အဝဲအိၣ်ဒီးပှၤအဃိလီၤ. ပှၤကွဲးထါ 23, တုၤယလဲၤလၢတၢ်သံကဒုကစၢၢ်ဆူပတၢ်လဲၤ ယတပျံၤဘၣ်တၢ်အၢဘၣ်. အဝဲကပျံၤဧါ, အဝဲနာ်ဝဲလၢကစၢ်ယွၤအိၣ်ဒီးအီၤအဃိလီၤ. အဃိဒီးတနံၤညါအံၤ ပဝဲစ့ၢ်ကီးန့ၣ် ပတၢ်လဲၤကျဲန့ၣ် ပမ့ၢ်နာ် ပမ့ၢ်သ့ၣ်ညါ ပမ့ၢ်တူၢ်လိာ်လၢပကစၢ်လၢပဘါအီၤတဂၤ လၢအိၣ်ဒီးအစိကမီၤလၢအုၣ်က့ၤခီၣ်က့ၤပှၤသ့တဂၤအံၤန့ၣ် အိၣ်ဒီးပှၤအဃိသတးန့ၣ် ပပျံၤတၢ်အလီၢ်တအိၣ်ဘၣ်. ပကဘၣ်လဲၤလီၤ. ပကဘၣ်လဲၤလီၤ. အဃိဒီးယဲဒုးယပာ်ကဖၢလၢဘၣ်ယသးလၢပကီၢ်ပကိတကူၣ်အပူၤ လၢအမ့ၢ် တီသရူၣ်ခရံာ်တၢ်အိၣ်ဖှိၣ် ပိာ်ခွါဝဲၤကျိၤ, ပိာ်ခွါဝဲၤကျိၤ, အဝဲသ့ၣ်မ့ၢ်ဟးတဘီဟးလၢအဖုအဖုတဘီဒီး အိၣ်ဒီးတၢ်သးဝံၣ်, မ့ၢ်ဒ့လၢ ယဲယစိတ်ဝင်စားတၢ်မနုၤလဲၣ်, ယသးစဲတၢ်မနုၤလဲၣ်န့ၣ် ယသးစဲအဝဲသ့ၣ်အတၢ်ဒ့တၢ်အူမး, မ့ၢ်ဒ့လီၤတၢ်တဘီဒီး မၤသးဒ်သိး ဆှၢထီၣ်ပသးဆူမူခိၣ်ဘီမုၢ်တဘျီဒီး ပလဲၤထံၣ်ဒီးကစၢ်ယွၤ အတၢ်သူၣ်ဝံၣ်သးဆၢသ့ၣ်တဖၣ် အဃိဒီး ပပာ်ကဖၢလၢဘၣ်ပသးလၢပကီၢ်ပူၤအိၣ်ဒီး ပိာ်ခွါဝဲၤကျိၤလၢအဂံၢ်ဆူၣ်ဘါဆူၣ်ဒ်အမ့ၢ် ဒီသုးလၢခရံာ်တၢ်အိၣ်ဖှိၣ်အဃိန့ၣ်လီၤ. ပဆၢဂ့ၤဆၢဝါသုစ့ၢ်ကီး လၢကစၢ်ယွၤကဆှၢသုလၢသုသးသမူတၢ်လဲၤကျဲအပူၤ, ကစၢ်ယွၤကအိၣ်ဒီးသုလၢသုတၢ်လဲၤကျဲအပူၤ, ဒီးလၢတၢ်မၤသကိးတၢ်အပူၤန့ၣ် ယနာ်လၢဒီသုးလၢခရံာ်တၢ်အိၣ်ဖှိၣ်န့ၣ် ကမ့ၢ်စ့ၢ်ကီး တၢ်ဂံၢ်တၢ်ဘါဖးဒိၣ်ပျိၢ်ဃံဖးဒိၣ်လၢပကီၢ်အဂီၢ်စ့ၢ်ကီးန့ၣ်လီၤ. ဒီးထီဘိဒီးထီဘိန့ၣ် ပနၢ်ဟူစ့ၢ်ကီးလၢခိၣ်နၢ်အါတက့ၢ် အိၣ်ဒၣ်လၢပဝဲဒီသုးလၢခရံာ်တၢ်အိၣ်ဖှိၣ်အဃိန့ၣ်လီၤ. စံးဘျုးဘၣ်သုဒိၣ်မး, ဆၢဂ့ၤဆၢဝါက့ၤစ့ၢ်ကီးသုလၢကစၢ်ယွၤကဆိၣ်ဂ့ၤသု လၢသးသမူတၢ်လဲၤကျဲပူၤန့ၣ်လီၤ. ကဲ ပစံးဘျုးကစၢ်ယွၤဝံၤလံ, ပကလဲၤဆူညါလီၤ. တုၤမ့ၢ်ပလဲၤဆူညါန့ၣ် ပကမၤတၢ်မနုၤလဲၣ်, ပကဘၣ်ကွၢ်လိမတၤလဲၣ်, ပကဘၣ်ကွၢ်ဟံးန့ၢ်တၢ်ဂံၢ်တၢ်ဘါလၢမတၤအိၣ်လဲၣ်, အဝဲန့ၣ်မ့ၢ်တၢ်အကါဒိၣ်စ့ၢ်ကီးလီၤ. ကါဒိၣ်စ့ၢ်ကီးလီၤ. တနံၤညါအံၤ ဒ်ပကီၢ် ပိာ်ခွါဝဲၤကျိၤပာ်လီၤန့ၢ်ပှၤ တၢ်ဂ့ၢ်အဖီခိၣ်န့ၣ် အဝဲဟ့ၣ်ပှၤတၢ်နီၤဖးဖိခံဘီလၢပကဆိကမိၣ်ဒီးဟံးန့ၢ်သကိးတၢ်ဂံၢ်တၢ်ဘါအဂီၢ်, ဒီးပကကွၢ်လိမၤဒိးတၢ်အဂီၢ်လီၤ. အဝဲဒုးဟ့ၣ်ဒုးဟ့ၣ်တဲာ်ပှၤလၢဆၣ်ဖိကီၢ်ဖိလီၤ. တနံၤညါအံၤ ကီၢ်ပကိတကုာ်ပာ်သူၣ်ပာ်သးတက့ၢ်. ပှၤဟ့ၣ်ဒုးဟ့ၣ်တဲာ်ပှၤလၢဆၣ်ဖိကီၢ်ဖိန့ၣ် ပဘၣ်နၢ်ပၢၢ်လီၤ. ပှၤဒုးသ့ၣ်ညါပှၤသိၣ်ပှၤဆူၣ်ဆူၣ်လီၤ. မ့ၢ်ကပဖး လံာ်ကတိၤဒိဆၢဒိၣ် 6 ညါ ပကထံၣ်ဘၣ်ဖဲဆၢဒိၣ် 6 ဆၢဖိ 6 န့ၣ် ပှၤကၢၢ်သ့ၣ်ဧၢ, ပှၤကွဲးတၢ်တဂၤတဘျီ ယဖးန့ၣ် တၢ်တဂၤအံၤကတိၤတၢ်တသ့လိၤကဲဆီဘၣ်ယၤ, ပဆိကမိၣ်ဒ်န့ၣ်ဘၣ်. ဘၣ်ဆၣ်သနာ်က့န့ၣ် တၢ်ဝဲန့ၣ်ကစၢ်ယွၤသိၣ်ပှၤလိၤလိၤလီၤ. ပှၤအကၢၢ်သ့ၣ်ဧၢ, တနံၤညါအံၤပှၤအကၢၢ်အါမးလီၤ. ပှၤအကၢၢ်အဃိသတးန့ၣ် ပှၤတဲဝဲလၢပှၤအကၢၢ်န့ၣ် တလိၣ်ပဆါအီၤ, တလိၣ်ပဆါအီၤ, ပဘၣ်ကနၣ်လီၤ. ပှၤအကၢၢ်သ့ၣ်လဲၤဆူတၢၢ်အူတြၤအိၣ်နီၤ, ပပတီၢ်အိၣ်ထဲလဲၣ်, ကစၢ်ယွၤတ့လီၤပှၤန့ၣ် ပမ့ၢ်တၢ် ပအိၣ်ဒီးတၢ်ပတီၢ်အထီကတၢၢ်လီၤ. မ့ၢ်တဲလိၤလိၤန့ၣ် ဘၣ်ဆၣ်သနာ်က့န့ၣ် လံာ်စီဆှံတဲပှၤလၢလဲၤဆူတၢၢ်အူတြၤအိၣ် ပကဘၣ်လဲၤမၤလိတၢ်လၢတၢၢ်အူတြၤအိၣ်လီၤ. အစီၤပၤတအိၣ်ဘၣ်, ပှၤပၢအီၤတအိၣ်ဘၣ်, ပှၤဟ့ၣ်ကူၣ်အီၤတအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဒီးတၢ်သ့ၣ်ညါဒၣ်ဝဲ အိၣ်ဃူအိၣ်ဖိးလိာ်သးလဲၤသးတဖုတဖု လံာ်ကတိၤဒိဆၢဒိၣ် 6 အဆၢဖိ 3, ဆၢဒိၣ် 6 အဆၢဖိ 6 ညါ ပာ်ဖျါန့ၢ်ပှၤဒ်န့ၣ်, ပာ်ဖျါန့ၢ်ပှၤဒ်န့ၣ်. အဃိဒီး တနံၤညါအံၤစ့ၢ်ကီးန့ၣ် တၢ်ကစီၣ်ညါပူၤ အဝဲသ့ၣ်ဟ့ၣ်ပှၤတၢ်အဒိအတဲာ်ဖိခံကလုာ်, ဆၣ်ဖိကီၢ်ဖိခံကလုာ်, လၢပကလဲၤတၢ်ဆူညါအဂီၢ်န့ၣ် ကွၢ်လိလံာ်ကြီကြာ်တက့ၢ်. လံာ်ကြီကြာ် ပမ့ၢ်ဖးကွၢ်ဖဲလံာ်ဝံယံးရမံယၤအဆၢဒိၣ် 49 အဆၢဖိ 16 န့ၣ် ပကထံၣ်ဘၣ်ဖဲန့ၣ်, တၢ်လၢလံာ်ကြီကြာ်န့ၣ်, တၢ်လၢလံာ်ကြီကြာ်န့ၣ် အဝဲသ့ၣ်ဘှီဝဲဒၣ် အလီၢ်အိၣ်ဆိး, တၢ်အိၣ်တၢ်ဆိးအလီၢ်န့ၣ် လၢလ့ဖးထီ, လၢလ့ဖးထီအဖီခိၣ်, ဒီးတမ့ၢ်ထဲအဝဲသ့ၣ်လဲၤထီၣ်အိၣ်လ့ဖးထီအဖီခိၣ်ဘၣ်. အဝဲသ့ၣ်နီၢ်ကစၢ်ဒၣ်ဝဲအဖိအလံၤသ့ၣ်တဖၣ် ဒ်သိးကပူၤဖျဲးဒီး တၢ်ကီတၢ်ခဲ ကပူၤဖျဲးဒီး ဒုၣ်ဒါအဂီၢ်န့ၣ် စိာ်ထီၣ်အဖိလဲၤအိၣ်လၢတၢ်ဖီခိၣ်စ့ၢ်ကီးလီၤ. တၢ်ဖီခိၣ်စ့ၢ်ကီးလီၤ. တနံၤညါအံၤန့ၣ် ပဝဲပိာ်ခွါသ့ၣ်တဖၣ်န့ၣ် ပဘၣ်ဆိကမိၣ်တၢ်ထီထီလီၤ. ပဘၣ်ဆိကမိၣ်တၢ်ထီထီ, ပဘၣ်အိၣ်မူထီထီလီၤ. ပအိၣ်မူလၢကျဲခိၣ်ကျဲကပၤ လဲၤကနူၤကပၤတသ့ဘၣ်. လဲၤကနူၤကပၤတသ့ဘၣ်. အါတက့ၢ်ဝဲပကညီကလုာ်ဆၢန့ၣ် ပှၤထံၣ်ပှၤလၢကျဲကပၤအါနီၤ. အဝဲန့ၣ်တခါလီၤသးဆးကစီဒီး, လီၤသးဆးကစီဒီး အဃိဒီး ပမ့ၢ်ကစၢ်အဖိအလံၤသ့ၣ်တဖၣ်လၢဘၣ်တၢ်ပာ်တီပာ်လိၤပှၤ, ပမ့ၢ်ကစၢ်အဖိလံၤသ့ၣ်တဖၣ်လၢဘၣ်တၢ်ပာ်ထီၣ်ထီပှၤအဃိသတးဒီး ပကအိၣ်မူထီထီ ဒ်လံာ်ကြီကြာ်အသိး, လံာ်ကြီကြာ်ဒ်ပသ့ၣ်ညါကိးဂၤဒဲးလီၤ. ပမ့ၢ်ဒိကွၢ်လၢ ပ phone ညါန့ၣ် ပကထံၣ်ဘၣ် အဝဲသ့ၣ်အဂ့ၢ်အကျိၤကစီဒီ, ပတတဲအါအါဘၣ်. အဝဲသ့ၣ် ကျ့အနီၣ်, ကျ့အနီၣ်အသိးန့ၣ် ဝဲပဘၣ်ကျ့ပနီၣ်လီၤ. အဝဲသ့ၣ်ထဲးလီၤအဆူၣ်, ဝဲပဘၣ်ထဲးပဆူၣ်လီၤ. ပက့ၢ်ပဝီ, ပက့ၢ်ပဝီ လၢသူၣ်ဂ့ၢ်သးကျိၤတပၤ တၢ်လၢအတဂ့ၤတဘၣ်သ့ၣ်တဖၣ် ပမ့ၢ်ဘၣ်ကြၢးထဲးန့ၣ် ပဘၣ်ထဲးလီၤ. ဘၣ်တူၢ်ဆါပသးလီၤ. တုၤမ့ၢ်နထဲးနဆူၣ်ဒုးဆါလီၤ. အဝဲသ့ၣ်နာ်က့န့ၣ် ဘၣ်ထဲးအဆူၣ်လီၤ. ဝဲပဘၣ်ထဲးပဆူၣ်အီၤလီၤ. ဒ်န့ၣ်အသိး တၢ်အုၣ်အါသ့ၣ်တဖၣ်လၢအဝဲသ့ၣ်အီၣ်တၢ်ကဆှီ, အီၣ်ဆၣ်န့ၣ် တအီၣ်တၢ်သံအုးဘၣ်. ဒ်သိးစီၤအၤဃးအသိး ဟးအီၣ်တၢ်သံအုးဘၣ်. အဝဲသ့ၣ်န့ၣ် အီၣ်တၢ်အကဆှီလၢအမ့ၢ် တၢ်သံကစဲး, တၢ်မူသဒံသ့ၣ်တဖၣ်, တၢ်မူသဒံသ့ၣ်တဖၣ်. အဃိဒီး ပဝဲစ့ၢ်ကီးန့ၣ် ပဘၣ်အီၣ်တၢ်အီၣ်လၢန့ၢ်ဂံၢ်န့ၢ်ဘါ, တၢ်အီၣ်တၢ်အီလၢအတမၤဘၣ်ဒိပှၤဘၣ်, တၢ်အိၣ်ဆူၣ်အိၣ်ချ့ဘၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်တၢ်လၢ ပာ်ဖျါထီၣ်န့ၢ်ပှၤ လံာ်ကြီကြာ်အဂ့ၢ်လီၤ. လံာ်ကြီကြာ်အဂ့ၢ်ဒုးအိၣ်အါမး, အဝဲအဂံၢ်ဆူၣ်ဘါဆူၣ်လီၤ. ဒ်န့ၣ်အသိး အဝဲအိၣ်စ့ၢ်ကီးဒီးမဲာ်ချံလၢအကွၢ်တၢ်, အကွၢ်တၢ်ဆူအယံၤသ့, တၢ်အီၣ်တၢ်အီလၢအယံၤဖးယံၤညါန့ၣ် အဝဲကွၢ်ဆူဝဲဖျါလီၤ. တနံၤညါစ့ၢ်ကီးန့ၣ် ပဝဲစ့ၢ်ကီး ပဘၣ်ကွၢ်တၢ်ယံၤယံၤလီၤ. ပဘၣ်ကွၢ်တၢ်ယံၤယံၤ, ဒီးဒ်န့ၣ်အသိး ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူကဆှီ, အိၣ်မူအိၣ်ဃံအိၣ်လၤ, အိၣ်တီအိၣ်လိၤအိၣ်စီအိၣ်ဆှံ လၢကစၢ်ယွၤအမဲာ်ညါ, ဒ်ပဟံၣ်ဖိဃီဖိသ့ၣ်တဖၣ်ကပာ်လုၢ်ပာ်ပှ့ၤပှၤအဂီၢ်, ဟံၣ်ဖိဃီဖိသ့ၣ်တဖၣ်ကပာ်ပှၤဒ်အမ့ၢ်ပိာ်ခွါတံၢ်နီၢ်သ့ၣ်တဖၣ်, ပိာ်ခွါဝဲအံၤမးပိာ်ခွါ, ပိာ်ခွါဝဲအံၤမးပိာ်ခွါ, ပှၤကထံၣ်ပှၤအဂီၢ်, အဝဲန့ၣ်မ့ၢ်တၢ်လၢပအဲၣ်ဒိးဟ့ၣ်ဂံၢ်ဘါက့ၤသိၣ်လိပသး, တၢ်လဲၤဆူညါအဂီၢ်န့ၣ် ကွၢ်လိလံာ်ကြီကြာ်တက့ၢ်. ဒီးဆၣ်ဖိကီၢ်ဖိခံကလုာ်တကလုာ်အံၤန့ၣ်မ့ၢ်ဒၣ် ခ့ယုၢ်လီၤ. ခ့ယုၢ်, ယဲခ့ယုၢ်တခါဒုး ယတသ့ၣ်ညါအဂ့ၢ်အကျိၤ ဘၣ်ဆၣ်နာ်က့န့ၣ် တၢ်ကစီၣ်ဒုးပာ်ဖျါထီၣ်န့ၢ်ပှၤ, လံာ်ကတိၤဒိ အဆၢဒိၣ် 30 အဆၢဖိ 30 န့ၣ်တဲဒၣ်, ခ့ယုၢ်မ့ၢ်အဂံၢ်ဆူၣ်ဘါဆူၣ်လၢဆၣ်ဖိကီၢ်ဖိသ့ၣ်တဖၣ်အကျါ, ဒီးအဝဲန့ၣ် မ့ၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲဒ်လဲၣ် တဃၣ်အသးဘၣ်, တဃၣ်ကွံာ်အသးဘၣ်, အဝဲသ့ၣ်အိၣ်ဒီးအဖု, တဲဒၣ်လဲၤဒီဖုဒီကရၢ, လဲၤသကိးတၢ်တဖုတဖု, န့ၣ်ပာ်ဖျါထီၣ်ခ့ယုၢ်, ပာ်ဖျါထီၣ်ခ့ယုၢ်အတၢ်အိၣ်မူ တနံၤညါအံၤစ့ၢ်ကီးန့ၣ် ပဝဲပိာ်ခွါသ့ၣ်တဖၣ်န့ၣ် ဒ်မ့ၢ်ကယတဲတ့ၢ်အသိးလီၤ. ကစၢ်ယွၤတ့လီၤပှၤလၢအဆိလီၤ. ကစၢ်ယွၤဟ့ၣ်ပှၤတၢ်စိတၢ်ကမီၤလီၤ. ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်အလၢပှဲၤလၢပကပၢဟီၣ်ခိၣ်ဒီးပကမၤနၢၤဟီၣ်ခိၣ်လီၤ. ပဟံၣ်ဖိဃီဖိဒၣ်ဝဲမး ပမ့ၢ်တနၢၤန့ၣ် ပသးကနၢၤမတၤလဲၣ်. ပတၢ်အိၣ်ဖှိၣ်ပူၤ ပပိာ်ခွါလၢအိၣ်လၢပတၢ်ပၢဖီလာ်သ့ၣ်တဖၣ်မး ပမ့ၢ်တနၢၤန့ၣ် ပသးနၢၤမတၤလဲၣ်. ကစၢ်ယွၤဟ့ၣ်ခွဲးယာ်ပှၤလၢပကပၢတၢ်, ပကပၢတၢ်လီၤ. အဃိဒီး ပကဘၣ်လဲၤတၢ်လီၤ. ဆူညါန့ၣ်ပကဘၣ်လဲၤတၢ်, အဃိသတးန့ၣ်ဒီး ပကဘၣ်ကွၢ်လိခ့ယုၢ်, ဒီးယဲယမၤအါထီၣ် ဆၣ်ဖိကီၢ်ဖိသ့ၣ်တဖၣ် ဖျါဖဲလံာ်ကတိၤဒိ အဆၢဒိၣ် 30 အဆၢဖိ 25 ညါန့ၣ်, ဖဲန့ၣ်န့ၣ် တၢ်ဧိၤတြၤဧိၤ ကတဲာ်ကတီၤတၢ်အီၣ်တၢ်အီလီၤ. ကတဲာ်ကတီၤတၢ်အီၣ်တၢ်အီလီၤ. ပဝဲပိာ်ခွါသ့ၣ်တဖၣ်န့ၣ် ပှၤမ့ၢ်ပှၤသ့ၣ်တဖၣ်လၢထံၣ်စိတၢ်လၢဟံၣ်ဖိဃီဖိ ဆူညါပှဲၤနံၣ်ပှဲၤနံၣ် ဒ်စီၤယိၤသးထံၣ်စိတၢ်လၢပှၤအဲၤကူပတူးဖိသ့ၣ်တဖၣ်အဂီၢ်, 7 နံၣ်တီၢ်ပူၤ ကတဲာ်ကတီၤတၢ်အီၣ်တၢ်အီလၢနံၣ်ဆူညါ 7 နံၣ် အတၢ်အီၣ်တၢ်အီအဂီၢ် ဘၣ်ကတဲာ်ကတီၤဆိပာ်စၢၤ. ဒ်န့ၣ်အသိး ယိၤၡဖး, ယိၤၡဖးန့ၣ်မ့ၢ်ဒၣ်တၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်နာ်က့န့ၣ် ပကြၢးဟံးန့ၢ်တၢ်မၤလိလၢအပူၤ လၢအဝဲန့ၣ်မ့ၢ် ပှၤမ့ၢ်ဆၣ်ဖိကီၢ်ဖိတကလုာ်လၢအမၤအသွံ မၤအတၢ်လီၢ်တၢ်ကျဲလၢၢ်ကအိပူၤ, တၢ်လၢလၢၢ်ကအိပူၤန့ၣ် အဝဲသ့ၣ်အိၣ်မူအိၣ်ခူသူၣ်ဝဲဘံၣ်, ဆၣ်ဖိကီၢ်ဖိအဂၤသ့ၣ်တဖၣ်မၤတံာ်တာ်အီၤတသ့ဘၣ်အဃိသတးဒီး အဝဲသ့ၣ်ကတဲာ်ကတီၤ. ပဝဲစ့ၢ်ကီးန့ၣ် ပဘၣ်ကတဲာ်ကတီၤက့ၤပတၢ်အိၣ်မူလၢလၢၢ်ကအိလၢအမ့ၢ်ကစၢ်ယွၤအပူၤလီၤ. ကစၢ်ယွၤအပူၤလီၤ. ပမ့ၢ်အိၣ်ဒၣ်လၢယွၤအပူၤအဃိသတးန့ၣ် ကလီၤဂာ်ဒ်သိးယိၤၡဖးအိၣ်လၢလၢၢ်ကအိပူၤ ပူၤဖျဲးဒီးတၢ်ဒုၣ်ဒါတၢ်မၤတံာ်တာ်အီၤသ့ၣ်တဖၣ်န့ၣ်လီၤ. ဒွဲၣ်ဧိၤတြၤဧိၤ အစီၤပၤတအိၣ်ဘၣ်, လံာ်စီဆှံပာ်ဖျါထီၣ်, အစီၤပၤတအိၣ်ဘၣ်, ဟးဝဲတဖုတဖု, ဟးဝဲတဖုတဖု. ပဝဲပိာ်ခွါသ့ၣ်တဖၣ်န့ၣ် တဘၣ်ဟးတိဖျိတဖျိထဲတဂၤတဂ့ၤ အဲၣ်ဒိးတဲဒၣ်, ပကဘၣ်မၤသကိးတၢ်, ပဘၣ်ဂဲၤဆၢထၢၣ်မၤတၢ်တပိာ်တလိၤ ပတဲဒုတသ့ဘၣ်, ပကဘၣ်မၤသကိးတၢ် လၢပတဖုဘၣ်တဖု တကရၢဘၣ်တကရၢ ပကဘၣ်မၤသကိးတၢ်န့ၣ်လီၤ. ဒီလ့ၣ်, တၢ်လၢဒီလ့ၣ်န့ၣ် နအိၣ်လၢတၢ်ဘါကၠိညါနထံၣ်အီၤလီၤ, လၢတၢ်ဟးလီၢ်ညါနထံၣ်အီၤလီၤ, နလဲၤအိၣ်ဖဲလဲၣ်ဖဲလဲၣ်န့ၣ်နထံၣ်လီၤ. လံာ်စီဆှံပာ်ဖျါတၢ် အဝဲအိၣ်ဝဲဒၣ်လၢစီၤပၤအနုၢ်အစီပူၤလီၤ. ဒီးဒီလ့ၣ်အတၢ်လီၤလးတခါန့ၣ်မနုၤလဲၣ်န့ၣ် အဝဲအိၣ် ပဲလဲၣ်လဲၣ်န့ၣ် အိၣ်ဝဲသ့အီၤလီၤ, မီခိၣ်န့ၣ်သ့အီၤလီၤ, စီၤထူန့ၣ်သ့, ဒ်လဲၣ်ဒ်လဲၣ်န့ၣ် အဝဲအိၣ်ဝဲသ့. အဃိဒီးပဝဲပိာ်ခွါသ့ၣ်တဖၣ်န့ၣ် တောင်ကျကျ ပြာကျကျ ပကဘၣ်အိၣ်မူ, ပဘၣ်အိၣ်မူ, တၢ်မၤလၢအလီၤဘၣ်ပှၤအဖီခိၣ်န့ၣ် ပကဘၣ်, ဒ်ပမ့ၢ်ပိာ်ခွါအသိးန့ၣ် ပဘၣ်ဆၢထၢၣ်မၤဒူဒူလီၤ. မၤဆၢထၢၣ်မၤဒူဒူလီၤ. အဃိဒီး တနံၤညါအံၤ ပိာ်ခွါဝဲၤကျိၤအတၢ်ကစီၣ် လၢ ဆှၢလီၤန့ၢ်ပှၤ, ဆှၢလီၤန့ၢ်ပှၤ စံးဘျုးယွၤဒီးလဲၤဆူညါ, 1 သ့းစၤလနံ ဆၢဒိၣ် 5 ဆၢဖိ 18, ယိၤၡူ ဆၢဒိၣ် 1 ဆၢဖိ 9, အဝဲန့ၣ်ကမ့ၢ်ဝဲဒၣ်တနံၤညါအံၤဒီးတနံၤညါ လၢပကလဲၤသကိးတၢ်, ပကစံးဘျုးယွၤဒီးပကလဲၤသကိးတၢ်, စံးဘျုးယွၤဒီးလၢကသုတပျံၤတၢ်တဂ့ၤ ဘၣ်ယွၤတဂ့ၤဒ် မ့ၢ်ကကစၢ်ယွၤဒုးဆူၣ်ထီၣ် စီၤယိၤၡူအသးအသိးန့ၣ် ပဝဲစ့ၢ်ကီး ပကလဲၤတၢ်ဒ်စီၤယိၤၡူအသိးလၢတၢ်ပၢတၢ်ဆှၢ, လၢတၢ်တီခိၣ်ရိၣ်မဲ, လၢတၢ်သုးကျဲၤကတဲာ်ကတီၤတၢ်လၢပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်မ့ၢ်ဂ့ၤ, လၢပတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢပကီၢ်တၢ်ဖံးတၢ်မၤအဂီၢ်မ့ၢ်ဂ့ၤန့ၣ်လီၤ. အမ့ၢ်တၢ်ဟ့ၣ်ဂံၢ်ဘါက့ၤသကိးသး လၢခံကတၢၢ်ယအဲၣ်ဒိးစံးယဲဒ်လီၤ. 1 သ့းစၤလနံ ဆၢဒိၣ် 5 ဆၢဖိ 19 န့ၣ်တဲဒၣ် သုတမၤလီၤပံာ်ကွံာ်သးန့ၣ်တဂ့ၤ. ပသးဒုးပမၤလီၤပံာ်တသ့ဘၣ်, ပသးဒုးကဘၣ်ကပီၤကပျီၤထီဘိလီၤ. တၢ်ကီတၢ်ခဲကအိၣ်ဝဲလၢစိၤဆၢကတီၢ်အပူၤ, တၢ်လၢကမၤဒ့ခံဒီးဃီၤပှၤလၢစိၤဆၢကတီၢ်ကအိၣ်ဝဲ, တၢ်လၢကမၤလီၤညွံၤလီၤဘဲပတၢ်အိၣ်မူကအိၣ်ဝဲ, တၢ်လၢကမၤလီၤဃံၤလီၤကနူၤပတၢ်အိၣ်မူကအိၣ်ဝဲ, တၢ်လၢကမၤဟးဂီၤပှၤလၢသးသမူတၢ်လဲၤကျဲပူၤန့ၣ်ကအိၣ်ဝဲအကလုာ်ကလုာ်လီၤ. ဘၣ်ဆၣ်နာ်က့န့ၣ် ပသးလၢပန့ၢ်ဘၣ်လၢကစၢ်ယွၤအအိၣ်, သုတလီၤပံာ်တဂ့ၤ, သုတလီၤပံာ်တဂ့ၤ. ပကလဲၤတၢ်လၢတၢ်သးဒူ, ပကလဲၤတၢ်လၢတၢ်ဂံၢ်တၢ်ဘါအပူၤ, ဒ်ကစၢ်ယွၤဟ့ၣ်ဆူၣ်ထီၣ်တ့ၢ် စီၤယိၤၡူအသးအသိးန့ၣ် ပဝဲစ့ၢ်ကီး မ်ပကအိၣ်ဒီးတၢ်ဂံၢ်တၢ်ဘါဒ်န့ၣ်အသိးတက့ၢ်. မၤစၢ်လီၤပနီၣ်တၢ်တဂ့ၤ. ပနီၣ်တၢ်န့ၣ် ပကမၤဆူၣ်အီၤထီဘိ, လဲၤတၢ်လၢတၢ်ဂံၢ်တၢ်ဘါ တၢ်ဂံၢ်ဆူၣ်ဘါဆူၣ်ထီဘိ, အမ့ၢ်တၢ်ဟ့ၣ်ဂံၢ်ဘါက့ၤသကိးပသး, ဒီးအကတၢၢ်ဒုးယအဲၣ်ဒိးစံးအဒ်လီၤ. မ်ပကလီၤဂာ်ဒီးသုးခိၣ်ကန့လံအဟံၣ်ဖိဃီဖိကိးဂၤဒဲးကိးဒူၣ်ဒဲး လၢပတၢ်ပကီၢ်ပူၤ, ကယဲၢ်မ့ၢ်ဟံၣ်ဒူၣ်ဃီထၢတၢ်အိၣ်ဖှိၣ်အပူၤ ကိးဒူၣ်ဒဲး, ဟံၣ်ဖိဃီဖိကိးဒူၣ်ဒဲးန့ၣ် ကလီၤဂာ်ဒီး သုးခိၣ်စီၤကန့လံအဟံၣ်ဖိဃီဖိလၢ တၢ်အိၣ်မၤတၢ်ဂ့ၤ, အိၣ်ဒီးတၢ်ထုကဖၣ်, အိၣ်ဒီးတၢ်မၤဂ့ၤသ့ၣ်တဖၣ်အါမး လၢကစၢ်ယွၤအတၢ်ဖံးတၢ်မၤအပူၤန့ၣ်တက့ၢ်. အဝဲမ့ၢ်တၢ်ဟ့ၣ်ဂံၢ်ဘါက့ၤသကိးပသး, မ်ကီၢ်ပကိတကူၣ် ပိာ်ခွါဝဲၤကျိၤ ကစၢ်ယွၤကဆိၣ်ဂ့ၤ စးထီၣ်လၢပခိၣ်ပနၢ်, ဒီးပှၤမၤသကိးတၢ်သ့ၣ်တဖၣ်, ဒီးဒ်န့ၣ်အသိး တၢ်အိၣ်ဖှိၣ်တဖုဘၣ်တဖု ပိာ်ခွါဝဲၤကျိၤလၢဟ့ၣ်လီၤဆၢကတီၢ်နၣ်ရံၣ်လၢ ကီၢ်တၢ်ဖံးတၢ်မၤအပူၤ လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ ကိးဂၤဒဲး, ကစၢ်ယွၤကဆိၣ်ဂ့ၤသု သုကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ, သးခုဘၣ်လၢယွၤတၢ်ဖံးတၢ်မၤတုၤတၢ်လၢတၢ်ပှဲၤတစုန့ၣ် မ့ၢ်တၢ်ဟ့ၣ်ဂံၢ်ဘါဒီးတၢ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်.